ပှၤဘၣ်ဂီၤနံၤဟါလၢက့ၤ ဒီပုၢ်ဝဲၢ်ခိးဒံကီး တနံၤညါဃီဒုးလၢမ့ၢ်နံၤခံ အဝဲဒၣ်ဟဲအံၤလဲၣ်လဲၣ်, အဝဲဒၣ်ပကတဲလဲၣ်, ပှၤတဲဝဲဒၣ် ညၣ်ဒၢးပှၤတအိးခိၣ်ဒီး ပှၤသးပှၢ်တအဲၣ်ဒံးဘၣ်မး အဝဲအိးဆိလၢညါဒုးဘၣ်ဟဲလီၤဝဲ, ဝဲယၤဒုး အဝဲတဲဒၣ်ကလဲၣ် အဝဲ တၢ်ခံသၣ်အဝဲဆူလံဒီး ဆူလီၤ, ဟဲ လိၣ်ဘၣ်, နၤပှၤဒုးဟိးထီၣ်ဟဲလီၤမ့ၢ်ဧါ, OK ပကလီၤကွၢ်လၢလၢ်တီနီၤ မ့ၢ်ကမၤသးယါလဲၣ်နီၤ, ပှၤ ယၤန့ၣ်အခိၣ်ထံးလဲၣ်, ယဆူယိာ်လၢယၤလဲၣ်နီၤ, ပှၤဆူအံၤ, ပှၤဆူ ကတဲလဲၣ် အဝဲလၢယလီၢ်ခံက့ၤနီၤ, OK လီၤကွၢ်လၢ်ဒံး အဝဲဒၣ်ကတဲလဲၣ်, ပှၤထီၣ်လၢဒၢးပူၤတနီၤနီၤ အိၣ်လၢနီၤ, တၢ်ဒိၣ်မ့ၢ်နံၤခံပှဲၤမး, အိၣ်ကကွဲၢ်, လီၤ, မုၢ်ဂၤ, နတလဲၤထီၣ်ဒံးဧါ, ဟါ, ထီၣ်ဒံးဘၣ်, ဘၣ်လဲၣ်, ထီၣ်ကီး, အထီၣ်လီၤဒီး, အဝဲ မ့ၢ်နံၤခံမးအံၤ, မ့ၢ်နံၤခံဖိသၣ်အါမးအံၤ, တ့ဝဲဆူၣ်အါမး, တ့တပှၢ်လီၤအံၤ ဒ်ဒိၣ်ကွၢ်ယၤလီၤ, လၢဂၤမတၤလီၤ, နီၢ်ဘံအီၤ, နီၢ်ဘံအီၤ, နီၢ်ဘံအီၤကွၢ်တၢ်လၢၤဘၣ်, ကလဲၤထီၣ်ကွၢ်ကွၢ်လၢအီၤဒၢးပူၤဒ်နီၤ, မၤမၤလဲၣ်, က့, နတုၤဖးယံာ်လံဧါ, တုၤခါယံာ်လီၤ, ဆိကမိၣ်တုၤလၢမဲာ်ညါဖးယံာ်လံ, ထီၣ်ဝဲဒၢးဝဲဒၣ် ဟဲလၢလီၢ်ခံ, ထီၣ်ဝဲလၢပှၤဒၢးဝဲဒၣ်, အဝဲဒၣ်လၢဒၢးဝဲဒၣ်တၢ်ကခံးယဲၢ်မး, အိၣ်အဝဲမၤလၢတၢ်တဲဒၢလၢပှဲၤလၢဝဲနီၤ, ပှၤထီၣ်စခါန့ၣ်ဘၣ်မၤတၢ်ဝဲဒၣ်, အဝဲ အဝဲ, ပှၤလၢမုၣ်ကနီၤဖိလဲၣ်လဲၣ် ပှၤလၢ ဆ့မူဝါ, မ့ၢ်လၢဂၤဒီးမုၣ်ကနီၤဖိသဝီတဝီလံလၢဝဲ အဝဲလၢဒၢးပူၤမၤသးခံးယဲၢ်နီၤ, လၢဃီဒီးပှၤမၤထါ, တၢ်ကခံးယဲၢ်လၢဘၣ်အံၤ, အဝဲတၢ်ယဲၢ်နီၤ, အဝဲတၢ်ယဲၢ်နီၤ, မၤဝဲ မၤဝဲ မၤဘၣ်စၢၤ ယကမၤခဲကီး, ခိးကွၢ်နမၤမ့ၢ်လၢာ်ဘၣ်မး ယကမၤက့ၤ အဒၢးဖျၢၣ်တကယၤဖျၢၣ် ထံၣ်ပှၤကညီနီတဂၤဘၣ်, ဝဲ ပှၤဟဲထီၣ်, လၢဃီဒီးယါလံမးနီၤ, အကအိၣ်တၢ်သူမနုၤလဲၣ်နီၤ, အိၣ်တၢ်အီၣ်ကိးထံနီၤ, တၢ်ယဲၢ်တၢ်ကပီၤ ဝဲတၢ်ညၣ်လဲၣ်လဲၣ်နီၤ, လဲၣ် အဝဲဒီးလၢပှဲၤလၢပှဲၤ, ဝဲဒၣ်ဃီဒီးပကယါလီၤ အိၣ်ဆီကံဒုနီၤလၢ, ဝါ, တၢ်ကါဝဲ ဝဲ, လၢပှဲၤဆ့ၣ်နီၤ ဘၣ်ဂီၢ်ဖးလံမးတဲ, ကဲ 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 ကဲ, ဘၣ်ဘၣ်ဝဲလၢယဲ, ကဲဂီၤဘဲကျိးမုၣ်ဧၢ, ပှၤကိးတၢ်လၢဘဲကျိးမုၣ်လဲၣ်လဲၣ်နီၤ, လ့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 , အဝဲဝဲ အဝဲ အဝဲဟဲအိးညၣ်ဒၢးခိၣ်လံဝဲ, မၤသးယါလဲၣ်, မၤသးယါလဲၣ်, အဝဲမုၢ် 1 ကံလိမ့ၢ်ဧါ, 1 ကံလိကးယၤ, ယဆိကမိၣ်ဒီးကဘၣ် 1 ကံလိဘျဲၣ်လီၤနီၤ, ဟဲ တဲတတီန့ၣ် နကၠီၤတၢ်ညၣ်ပှဲၤကံလိလဲၣ်မနၤ 5 ကံလိထါလၢ်, ပှၤပှၤပှၤ, အဝဲဒၣ်, နတဲယၤလဲၣ် နတဲယၤလဲၣ်, ပှၤကညီသ့ၣ်ခံန့ၣ် တမၤတၢ်ယါန့ၣ်ဘၣ်, ပှၤတကိးသ့ၣ်ဧၢ ယၤလံညါဒီးပှၤအံၤ, တၢ်အီၣ်ဝ့ၢ်မးနီၤ, တၢ်ပှဲၤလၢန့ၣ် ဝ့ၢ်မး ဝ့ၢ်မး, လၢ, အဝဲဒၣ်လၢန့ၣ်ဃီဒီး ပိာ်ခွါအမုၢ်ဂၤဖါတံၢ်မးနီၤ, လၢဂၤပိာ်ခွါမိၢ်န့ၣ် စ့ကၤစံးဖုဂၤန့ၣ်, လၢဃီဒီးကန့ၢ် အဝဲဒၣ် ဒီဘူးဒီတံၢ်ပုၢ်ဝဲၢ်မး, န့ၣ် လၢန့ၣ်ဂၤန့ၣ် အဝဲဒၣ်ပိာ်ခွါအဝဲၢ် န့ၣ် မၤသးတအဲၣ်ယဲအဲၣ်ယဲဘၣ်တဂၤန့ၣ်, ပိာ်ခွါအဝဲၢ်, လဲၤလၢဃီဒီးအဝဲဒၣ်, အဝဲတဖျၢၣ်ဃီလီၤကဲယၤမးဝဲ, ဝဲ, တကိးသ့ၣ်နီၤ, လၢဃီမ့ၢ်နံၤခံဖှဲးမး, အဝဲတဲဒၣ်နံၤဃ့ၢ်ဃ့ၢ်မးတဲပဂ့ၤဂီၤသ့ၣ်ညါဘၣ်, နကွၢ်လၢယၤ နကွၢ်လၢယၤ, အံၤ နကွၢ်လၢယၤအံၤ, မ့ၢ်, တဲဝဲတဲဝဲ, လၢဒုးအဝဲဒၣ်, ကဲဘၢဘှါဒ့လီၤ, အဝဲလၢအဝဲဒၣ် ပကတဲလီၤနီၤ, အဝဲတလးမူးပိာ်မုၣ်မးနီၤ, နကွၢ်လၢယဲၢ်ဖိဒိၣ်မုၣ်, နမိၢ်ခိၣ်ယဲၢ်, လၢဂီၤန့ၣ်ပိာ်ခွါမိၢ်မးနီၤ, အဝဲပိာ်ခွါမိၢ်လၢန့ၣ်ဝံၤဒီး အဒ့မုၣ်မးပကတဲက့ၤမးနီၤ, အဖ ဖိခွါလဲၣ်နီၤ, ဒီးသးခုဝဲ သးခုဝဲ ယဲယဘၣ်သးဒဲးလံ ကွၢ်ကၠါယဖိခွါ အဲၣ်မၤတဘူၣ်ဘၣ်ပှၤ, ဘၣ်ဒိဃဲမး ကဲအီၣ်ဘၢဘၢ အီၣ်ဘၢဘၢ, မ့ၢ်လၢဆ့ကၤကံၢ်ဖီဝါဂၤန့ၣ် ပှၤတမီၢ်လံဝါ, ယၤခံဝီလံ, ယမၤပဲၣ်လီၤဝါ, အဝဲဆှၢဖှိၣ်ဝဲဂီၤသ့ၣ်ကွၢ် အုထီၣ်သီၣ်ဂီၤန့ၣ် ကစၢ်ဧၢ, မ့ၢ်နဟၢဖၢအိၣ်ခံဖျၢၣ်ဂီၤ, တၢ်သၣ်န့ၣ်ဘၣ်ယမံၤပှၢ်အမံၤနီၤ, ဒီးဝဲသ့ၣ်အဝဲနီၤ, လၢအလီၢ်ခံတဖုန့ၣ်, တမိၢ်ဒုး လိၣ်လိၣ်ကတုၤနံၣ် 30 ကလီၤဘျၢဘ့ၣ်ဒီး တၢ်ဘၢၣ်စၢၤန့ၣ်ဒီး, နသ့ၣ်ခိၣ်ဘီဘီဂၤဒုး မၤကၢ်အခိၣ်လံမး အတကိးမဲာ်တ့ၢ်ပှီၢ်ခံဒုးဝဲ နသွါဒၣ်ယၤဝဲ အဝဲ, ယတဲကိၣ်လၢကဒိတၢ်ဂီၤဘ့ၣ်ဒီးဝဲ ယတဲကွၢ် အုးဖိသၣ်ပျဲၢ်ဖိလၢလဲၣ် လီၤအီၣ်မ့ၤဒီးမး, လဲၤထီၣ်မ့ၤ လဲၤထီၣ်မ့ၤဒ်တဲလၢ, ပှၤတကိးတဲတၢ်အီၣ်မ့ၤလီၤလၢပာ်ဒီး တထံၣ်ယထီၣ်ကဲလၢပှၤဒၢးဝဲဒီး လၢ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  မ့ၢ်တညါ, ဟဲလၢပာ်အံၤပအိၣ်, မ့ၢ်ဧါ, အဝဲန့ၣ်, အကန့ၣ်လီၤ, လၢပှဲၤတၢ်ဒုး, အိၣ်ဘှံးချုးဝဲလဲၣ်, အဝဲ, မုၢ်ကီၢ်ယမ့ၢ်သ့ၣ်ညါ ယဟဲအီၣ်လၢပာ်ယဲ, တၢ်ပျီကယဲၢ် အီၣ်လၢန့ၣ်တၢ်ခံးဒီး, လၢလၢပအိၣ်တၢ်အီၣ်ဒီဒူၣ်ဒီထၢ အီၣ်လၢအီၣ်ကၠီအံၤ, ယအီၣ်ကးလံ အီၣ်လၢပှၤဒၢးပူၤလံ, ထီၣ်လၢအဝဲဒၣ်, မူၤကၢ်ဒၢးပူၤဝဲဒီး ယပဲာ်လၢနကးပျံၤ, ဘၣ်လၢဆ့မိၢ်ဝါဂၤယဲမး အိၣ်ဟံၣ်ဖဲလဲၣ် ဆ့မိၢ်ဝါ, ဘၣ်လဲၣ်, မ့ၢ်နံၤခံလီၤ, အိၣ်ဒီးဘၣ်မ့ၢ်နံၤခံဖိဒီး ဘၣ်သ့ၣ်ညါညီလဲၣ်, မ့ၢ်မတၤဖိမတၤဂၤဒ်လဲၣ်, ဘၣ်သ့ၣ်ညါ, အဝဲဒၣ်, အဝဲဒၣ်ငါငါ အဖိမုၣ်မ့ၢ်လဲၣ် အိ ယတမၤတၢ်လိၣ်န့ၣ်, ပှၤတကိးတ့ၢ်အံၤ အံၤတၢ်တၢ်ဂၤတၢ်ဂၤအံၤ, ကိးဒံးမၤဒါရၤအီၤ ယတၢ်နံၤညါ, နတၢ်ကိးဒံးမၤမး အဒိးကဆီမးဒိးဘီသိၣ်လဲၣ်ဒၣ်, ထးခိၣ်ပှဲၤ, မ့ၢ်ဧါ, နကွၢ်အနီၢ်တစဲးပံလီၤ ဒီးဝဲဒၣ်အဝၤဂၤန့ၣ် အနီၢ်တဖုၣ်ဂီၢ်ဘၣ်အံၤ, လီၤဘျံးတံၢ်ဂီၢ်, မၤနီၢ်စဲးပံလဲၣ် အဆံးထၢၣ်ဃူဖဲခံတၢ်ပူၤလီၤ, မုၢ်နၤတုၤတီတီ လီၤတံၢ်လီၤတံၢ်, မုၢ်နၤတုၤတီတီလီၤ, မ့ၢ်ဝဲ, လီၤတံၢ်လံဝဲန့ၣ် ပှၤတကိးတ့ၢ် လဲၤအီၣ်ပကစု ဟးက့ၤတုၤလၢဟံၣ်လံသ့ၣ်ညါအံၤ, ပှၤ, လဲၤအီၣ်ကကးအီၣ်ကကးတနံၤညါနီၤ အိၣ်ဘှံးဘျီအိၣ်ဘှံးဘျီ ဟးက့ၤတုၤခဲလီၤ နသ့ၣ်ဒီပုၢ်ဝဲၢ်လၢကွၢ်တၢ်မုၢ်ကိးဒံကွၢ်နီၤ, အိၣ်ဆူၣ်အိၣ်ချ့နီၤ ယွၤဆိၣ်ဂ့ၤကိးဒံကွၢ် bye bye.